အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်ကဒီးသးသီတဘျီ ဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ်လါမ့ၤ 7 သီ 2024 ဟါလီၤခီ ပကဟဲတဲန့ၢ်လိာ်သးတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲလၢအံၣ်စရ့လးန့ၣ်လီၤ. ပက update န့ၢ်သးတၢ်ဂ့ၢ်တဘိအံၤ တၢ်ဂ့ၢ်ခံထံၣ်လၢကဘၣ်ဃးဝဲဒၣ်ဒီးတၢ်ဒုးတၢ်ပိာ်ထွဲလၢအံၣ်စရ့လး, ဒီးအဝဲခံထံၣ်တထံၣ်လၢပှၤသံကွၢ်ယၤဘၣ်ဃးလၢအဝဲဒၣ်တရူးအကီၢ်ခိၣ် Xi Jinping လဲၤဟဲဝဲဒၣ်ဆူ Brazil ကီၢ်အဂ့ၢ်န့ၣ်တစဲးတမှဲၤန့ၣ်လီၤ. ဒီး original တၢ်ကစီၣ်လၢ လၢယမၤန့ၢ်န့ၣ် ယပာ်လီၤလၢ YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပကစးထီၣ်တဲဝဲဒၣ်လၢအံၣ်စရ့လးအတၢ်ဒုးတၢ်ဂ့ၢ်ပိာ်ထွဲနီၤ, ကွၢ်ဝဲဒၣ်ဖဲအံၤစဲးဖိ ဖဲမဟါကအုတနံၤန့ၣ် သမူသကိး ပတဲဝဲဒၣ်လၢ Hamas န့ၣ် တတူၢ်လိာ်ဝဲဒၣ်အံၣ်စရ့လးအတၢ်ဃ့ဘၣ်ဃးလၢ ceasefire အသီ 40 ဒီးတၢ်ထီတလဲဝဲဒၣ် hostage ဒီးပှၤထီၣ်ဖိသ့ၣ်တဖၣ်န့ၣ်ဘၣ်. ဘၣ်ဆၣ်သနာ်က့ဒီး မၤလဲၤမၤက့ၤခဲအံၤန့ၣ် အဝဲ တၢ်ကစီၣ်ဟဲပာ်ဖျါဒီးဝဲဒၣ်လၢ Hamas န့ၣ် တူၢ်လိာ်ဝဲဒၣ် အံၣ်စရ့လးအတၢ်ဃ့ ceasefire အသီ 40 တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် တနီၤန့ၣ်လီၤ. တနီၤလီၤ တမ့ၢ်ခဲလၢာ်ဘၣ်. တနီၤလီၤ တမ့ၢ်ခဲလၢာ်ဘၣ်အဖီခိၣ်န့ၣ်ဒီး ပှၤထံဖိကီၢ်ဖိလၢအံၣ်စရ့လး ဒီးပှၤထံဖိကီၢ်ဖိလၢ Palestine သ့ၣ်တဖၣ် ဒီဒူၣ်ဒီဂီၢ်န့ၣ် သူၣ်ခုသးခုဝဲဒၣ်လၢ နၢ်ဟူဝဲဒၣ်လၢ Hamas န့ၣ် တူၢ်လိာ်ဝဲဒၣ်အံၣ်စရ့လးအတၢ်ဃ့တနီၤအံၤန့ၣ်လီၤ. ဘၣ်ဆၣ်သနာ်က့ဒီး အံၣ်စရ့လးတခီန့ၣ် ယီယဲးယီယဲးနီၤ, မၤလဲၤမၤက့ၤလၢအံၣ်စရ့လးတခီ တတူၢ်လိာ်ကဒီးဘၣ်န့ၣ်လီၤ. တဲဝဲဒၣ် ဒီး ခီၣ်ထံးခါဒီးဃ့ဝဲနီၤ, တၢ်တဝီညါအကဲအံၣ်စရ့လးဃ့ဝဲ, ဒီး Hamas တူၢ်လိာ်ဝဲဒၣ်တနီၤလံ, ဒီးအိၣ်က့ၤလီၤလၢအံၣ်စရ့လးတခီန့ၣ် တဲဝဲဒၣ်တမၤဘၣ်, တဲဝဲဒၣ်တတူၢ်လိာ်ဘၣ် no, တဲဝဲဒၣ် တၢ်ဂ့ၢ်တၢ်ကျိၤအိၣ်ဒံးဝဲဒၣ်တနီၤလၢတရှဲတလဲဘၣ်လၢ ပကတူၢ်လိာ်ဝဲဒၣ်တၢ်ဒုး တၢ်ပတုာ်တၢ်ခး ceasefire တဝီဘၣ်န့ၣ်လီၤ. အဃိန့ၣ် Hamas တူၢ်လိာ်လံ, အိၣ်က့ၤလၢအံၣ်စရ့လးဟီဒ်န့ၣ် တတူၢ်လိာ်ဝဲဘၣ် ဒီးတမၤထွဲဝဲ ဒ်လၢအသိးလၢအဃ့ထီၣ်ဝဲဘၣ်အသိးန့ၣ်နီၤ, ခီဖျိသးလၢမဟါကအုတနံၤ တၢ်ဂ့ၢ်ပိာ်ထွဲယတဲဝဲဒၣ် Hamas န့ၣ် ခးဃီၤဝဲဒၣ်မျိာ်သၣ်နီၤ, မျိာ်သၣ် 10 ဘျဲၣ် ဖဲ Kerem Shalom တၢ်လီၢ် လၢအမ့ၢ်ဝဲဒၣ် Gaza ဒီးအံၣ်စရ့လးအ gate ပကိးဝဲဒၣ် Kerem Shalom တတီၤန့ၣ် Kerem Shalom တတီၤန့ၣ် တၢ်ပံးအီၤဖးယံာ်လံ, ဘၣ်ဆၣ်သနာ်က့ တၢ်ပံးအီၤလၢအပူၤကွံာ်တၢ်ဒုးခးထီၣ် တၢ်ခးလိာ်သးကဲထီၣ် ဒီးခီဖျိသးလၢအဝဲဒၣ်တၢ်ကရၢကရိ UN NGO လၢဝဲန့ၣ်လီၤမၤစၢၤတၢ်ကျဲတဖျိဂ့ၤဘၣ်အဃိန့ၣ် ပှၤဃ့ဝဲအိးထီၣ်ဒီးအံၣ်စရ့လးအိးထီၣ်ယၤ, အံၣ်စရ့လးအိးထီၣ်ဒီးဖဲမဟါတနံၤန့ၣ် ခီဖျိသးလၢ Hamas န့ၣ် ခးလီၤတၢ်ဖဲသုး အံၣ်စရ့လးသုးအိၣ်တၢ်လီၢ်ဝဲဒၣ်ဖဲ Kerem Shalom အ gate န့ၣ် အဃိသတးန့ၣ်ဒီး အံၣ်စရ့လးန့ၣ် သးပှၢ်တၢ် ဒီးအသုးသံဝဲဒၣ် အံၣ်စရ့လးသုးသံဝဲဒၣ်သၢဂၤဒီးဘၣ်ဒိဝဲဒၣ်စှၤဂၤ အဖီခိၣ်န့ၣ်ဒီး ပကကွၢ်ဝဲဒၣ်တၢ်ဂီၢ်တဘ့ၣ်တစဲးဖိ အဝဲအံၤနီၤ တၢ်လၢယတဲဝဲဒၣ် Kerem Shalom န့ၣ် တၢ်တတီၤအံၤ gate လၢအမ့ၢ်ဝဲဒၣ် အံၣ်စရ့လးဒီး Gaza gate ဒီး gate လၢတခါန့ၣ် ကဲဝဲဒၣ် gate လၢတခါန့ၣ် အကဲဝဲဒၣ် Rafah ဒီး Gaza အ gate နီၤ, Egypt ဒီး Gaza အ gate ပကိးဝဲဒၣ်လၢ Rafah တခါပကိးဝဲဒၣ်လၢ Kerem Shalom နီၤ, အဝဲအံၤ ခီဖျိသးလၢ Hamas န့ၣ် ခးလီၤတၢ်မဟါကအုတၢ်ကစီၣ်ပာ်ဖျါဝဲဒၣ်အဖီခိၣ် အဃိသတးန့ၣ်ဒီးတလီၤဆီလၢၤဘၣ်နီၤ, အံၣ်စရ့လးန့ၣ် ခီဖျိလၢတၢ်ခးလီၤဖဲဝဲန့ၣ် အဝဲပံာ်တံၢ်ဝဲဒၣ်ကျဲတဘိလံ. အဃိန့ၣ် မ့မ့ၢ်တၢ်ပံာ်တံၢ်ကျဲတဘိန့ၣ်လၢတၢ်မၤစၢၤ တၢ်ကလဲၤဆှၢမနုၤဆှၢမတၤ တၢ်မၤစၢၤကျဲန့ၣ်တဖျိလၢၤဘၣ်, ဒီးကကးတံာ်ဝဲအသးန့ၣ်လီၤ. ဒီးကကးတံာ်ဆံးဆံးမီၢ်န့ၣ် တဲတဘၣ်ဘၣ်. ဒီးဖဲလၢမဟါကအုန့ၣ် အံၣ်စရ့လးအကါထဲးသ့ၣ်မတၤသ့ၣ်န့ၣ် အိၣ်ဝဲဒၣ်လၢ Kerem Shalom အချၢ လၢအံၣ်စရ့လးအကီၢ်မိၢ်ပှၢ်ပူၤ, ခီဖျိသးလၢ Hamas မၤဝဲဒၣ်ဒ်န့ၣ်အဖီခိၣ်န့ၣ် တၢ်ဃ့သ့ၣ်တဖၣ်န့ၣ် တကဲထီၣ်လၢၤဘၣ်, တၢ်တဲသကိး ceasefire သ့ၣ်တဖၣ်န့ၣ် အံၣ်စရ့လးတတူၢ်လိာ်လၢၤဘၣ်, တမၤလၢၤဘၣ်. ဒီးအံၣ်စရ့လးန့ၣ် ပျဲလီၤဝဲဒၣ်အကါထဲးန့ၣ် ဝဲနုာ်လီၤဝဲဒၣ်ဆူ Gaza အပူၤ, ဝဲနုာ်လီၤဆူ Rafah အပူၤလံန့ၣ်လီၤ. ဒ်သိးမဟါကအုန့ၣ် ပတဲဝဲဒၣ်အိၣ်ဝဲဒၣ်လၢ Kerem Shalom အချၢ, gate အချၢ, တဝဲနုာ်လီၤလၢ Rafah ပူၤဒံးဘၣ်. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢအံၣ်စရ့လး ကီၢ်ခိၣ်ဟ့ၣ်လီၤတၢ်ကလုၢ် IDF သုးန့ၣ် ဝဲနုာ်လီၤဝဲဒၣ်ဆူ Rafah အပူၤလံန့ၣ်လီၤ. ဒီးဝဲနုာ်ဝဲဒၣ်ဖဲန့ၣ်တကတီၢ်ဃီန့ၣ် လဲၤအိၣ်ဝဲဒၣ်တီတီဖဲ Rafah အ gate ခိၣ်ထံး, ဒီး Rafah အ gate ခိၣ်ထံးလၢပတဲဒၣ် gate လၢအမ့ၢ်ဝဲဒၣ် ဒ်ပာ်န့ၣ် Egypt ဒီးအဲၤကူပတူးဒီး Gaza အဆၢ gate တဘ့ၣ်အံၤန့ၣ်လီၤ. အဃိန့ၣ် gate တဘ့ၣ်စ့ၢ်ကီးန့ၣ် ကးတံာ်ဝဲအသးလံစ့ၢ်ကီးန့ၣ်လီၤ. ခီဖျိသးလၢအံၣ်စရ့လးန့ၣ် လဲၤဆီလီၤဝဲဒၣ်အသုးဖဲဖဲအံၤ ဒီးကးတံာ်ဝဲဒၣ်ကျဲဖဲတဆူ ဖဲတဆူ gate ခံဆူလၢာ်န့ၣ် ပံာ်တံာ်အသးလံ. အဃိသတးဒီးကိးနံၤဒဲးလၢ တၢ်မၤစၢၤသ့ၣ်တဖၣ်ဟဲဝဲနုာ်လီၤဝဲဒၣ်ဖဲ gate တခါမ့ၢ်ဂ့ၤ gate တဖၣ်မ့ၢ်ဂ့ၤန့ၣ် ဝဲနုာ်ဝဲတသ့လၢၤဘၣ်. ဒီးတၢ်ကစီၣ်ပာ်ဖျါစ့ၢ်ကီး ကါသ့ၣ်တဖၣ်န့ၣ် အိၣ်ကတာ်ထီဝဲဒၣ်ဖဲ gate ခိၣ်ထံးန့ၣ် လၢကလဲၤဝဲနုာ်လီၤဝဲဒၣ်ဆူ Gaza ပူၤန့ၣ် ဝဲနုာ်ဝဲတသ့လၢၤဘၣ်. ဒီးဒ်သိးပတဲန့ၣ် ဒီးအံၣ်စရ့လးကပံာ်တံာ်ဒၣ်ဝဲပှဲၤသီပှဲၤနွံပှဲၤလါန့ၣ် ပတဲတဘၣ်ဒံးဘၣ်န့ၣ်လီၤ. ခီဖျိသးလၢအံၣ်စရ့လးဝဲနုာ်လီၤလံ ဒီးကဒုးလီၤဝဲဒၣ် ကဒုးဝဲဒၣ် Rafah န့ၣ်လီၤ. အပူၤကွံာ် 24 နၣ်ရံၣ်န့ၣ် ခးလီၤတၢ်လၢကလံၤကျါလၢ Rafah န့ၣ် ပှၤသံဝဲဒၣ် 18 ဂၤ ပၣ်ဃုာ်ဒီးဖိသၣ်တဂၤစ့ၢ်ကီးနီၤ. ဒ်သိးန့ၣ် ကိးမုၢ်နံၤန့ၣ် သံ 10, 20, 30, 10, 20, 30 န့ၣ် ပိာ်မးလီၤမ့ၢ်နီၤ. အဝဲန့ၣ်န့ၣ်လၢ Gaza ပူၤတၢ်မၤအသး ပကလဲၤဝဲဒၣ်ဆူ တၢ်ဂီၤမူဒ်အညီနုၢ်အသိး ပရှဲန့ၢ်လီၤပသးနီၤ. ဝဲအံၤ အဃိသတးဒီး မဟါတနံၤန့ၣ် အံၣ်စရ့လးအသုးအိၣ်လၢတၢ်ချၢ ကါထဲခဲခဲန့ၣ် ဝဲနုာ်လီၤဝဲဒၣ်လၢ Rafah ပူၤန့ၣ်လံ ဒီးခးလီၤအသးဖဲမဟါတနံၤန့ၣ် ခးသံဝဲဒၣ် Hamas အသုး Hamas အ member သုးန့ၣ် အဂၤ20 စ့ၢ်ကီးန့ၣ်လီၤ. ဒီးအဝဲဒၣ်န့ၣ် ဝဲနုာ်လီၤဝဲဒၣ်ဖဲဖဲန့ၣ် တဲဝဲဒၣ်တဝီညါအံၤန့ၣ် အံၣ်စရ့လးန့ၣ် ကသူဝဲဒၣ်တၢ်စုတၢ်ကဝဲၤလၢ technology လၢအသီလၢအမ့ၢ်ဝဲဒၣ် AI မ့ၢ်ဂ့ၤ automatic သ့ၣ်တဖၣ်န့ၣ်မ့ၢ်နီၤ မၤဝဲဒၣ်ဒ်သိးလၢတလိၣ်ဝဲဒၣ် IDF သုးလဲၤလီၤအါဘၣ်. ဒီးဖဲအဝဲလဲၤခးလီၤသးမဟါကအုန့ၣ် တဲဝဲဒၣ်ခးသံဝဲဒၣ် Hamas အဂၤ20 ယၤ, ဘီဒုန့ၣ် ထံၣ်န့ၢ်ဝဲဒၣ်တၢ်ပူၤန့ၣ်သၢပူၤကဒီးနီၤ, ပတဲတ့ၢ်မးလၢ tunnel လၢတၢ်ဖီလာ်န့ၣ်သ့ၣ်နီၤ, ထံၣ်န့ၢ်ကဒီးဝဲဒၣ်သၢဆူန့ၣ်လီၤ. အဝဲန့ၣ်လီၤတံၢ်လံဒ်သိးအတဲဝဲဒၣ်န့ၣ်နီၤ, Hamas သူဝဲဒၣ်ဝ့ၢ်အကတၢၢ်တဖျၢၣ် တၢ်လီၢ်အကတၢၢ်တတီၤလၢပကိးဝဲဒၣ် Rafah န့ၣ် အိၣ်ဘံၣ်အိၣ်ဘၢသးအိၣ်ခါသးလၢထံဖိကီၢ်ဖိန့ၣ်လီၤ. လီၤတံၢ်လံ ဒုၣ်ဒါအိၣ်ဝဲဒၣ်ဖဲ Rafah အံၤန့ၣ်လီၤ. အဃိန့ၣ် အံၣ်စရ့လးအတၢ်တိာ်န့ၣ်မ့ၢ်ဝဲဒၣ်လၢကမၤသံကမၤ Hamas ဝဲဒၣ် Hamas သ့ၣ်တဖၣ်ခဲလၢာ်န့ၣ်လီၤ. ဒီးအံၣ်စရ့လးတဲစ့ၢ်ကီးဝဲဒၣ်လၢ မ့တမ့ၢ်လၢ October 7 သီ တၢ်ဖီၣ်န့ၢ်ဝဲဒၣ် hostage သ့ၣ်တဖၣ်န့ၣ် အိၣ်ဝဲဒၣ်လၢဒုၣ်ဒါအစုပူၤ, အိၣ်ဝဲဒၣ်လၢ Hamas အစုပူၤခဲအံၤဘၣ်န့ၣ်ဒီး Hamas န့ၣ် သးမၤန့ၣ်ဘျဲးဖးယံာ်လံ, သးမၤန့ၣ်ဘျဲးဖးယံာ်လံ တၢ်မ့ၢ်သးလၢ အဝဲအိၣ်ခါသးဒီးလၢပှၤဖီၣ်န့ၢ်အီၤတရၢန့ၣ်လၢန့ၣ် ဟံၣ်ဖိဃီဖိကိးပသူန့ၣ် အဝဲဟံၣ်ဖိဃီဖိဃ့က့ၤ အိၣ်တၢ်ကီတၢ်ခဲအိၣ်ဝဲဒၣ်ဒ်န့ၣ်အဖီခိၣ်န့ၣ်ဒီး မၤဝဲဒၣ်ကယီကယီ, မ့တမ့ၢ်ဘၣ်န့ၣ်န့ၣ် အဝဲဒၣ်အံၣ်စရ့လးမၤဝဲဒၣ်န့ၣ် သံဖးယံာ်လံမ့ၢ်နီၤ, လၢကၠီဃဲးဃဲးလံ တၢ်ဒုးန့ၣ်ဝံၤဃဲးဃဲးလံ အံၣ်စရ့လးဝဲဒၣ်, ဒီးအကတၢၢ်လီၤ ခဲခဲန့ၣ် မ့ၢ်တဲန့ၣ် Rafah န့ၣ် အကတၢၢ်လီၤ. ဒီးပှၤတနီၤတဲဝဲဒၣ်လၢအတၢ်န့ၣ် တဝံၤဝဲဒၣ်ဖဲ Rafah ဘၣ်နီၤ, Rafah မ့ၢ်ဝံၤန့ၣ် ကတဲက့ၤဝဲတၢ်လီၢ်သီတတီၤ, နာ်က့ဒီး မ့ၢ်က့ၤကွၢ်လၢတၢ်ဂ့ၢ်တၢ်ကျိၤအဖီခိၣ်န့ၣ်နီၤ တမူတကိး, မ့ၢ်က့ၤကွၢ်လၢတၢ်ဂ့ၢ်တၢ်ကျိၤဒီးဟီၣ်ခိၣ်ဂီၤအဖီခိၣ်န့ၣ် လၢတၢ်ကစီၣ်ပာ်ဖျါဝဲဒၣ် အံၣ်စရ့လးစးထီၣ်ဒုးတၢ်တဆီဆီဆီနီၤ, စးထီၣ်လၢကလံၤစိး မုၢ်ထီၣ်ကလံၤစိး ဟဲလီၤတဆီဆီဆီ တုၤလၢခၢၣ်သးနီၤ Gaza City တဆီဆီဟဲလီၤက့ၤ အကတၢၢ်ဝဲဒၣ်ဖဲကလံၤထံး အကလံၤထံး Rafah တလိၣ်နုာ်လီၤလၢအဂၤတအိၣ်လၢၤဘၣ်ဒ်သိးပတဲန့ၣ်မ့ၢ်နီၤ, အဃိန့ၣ် ပှၤထံဖိကီၢ်ဖိဒီးလဲၤစံၣ်အိၣ်ဖဲန့ၣ်တကကွဲၢ်ဘျဲၣ်, လဲၤစံၣ်အိၣ်ဖဲန့ၣ်တကကွဲၢ်ဘျဲၣ် အိၣ်လၢကလံၤစိး အိၣ်လၢမုၢ်ထီၣ်မ့ၢ်ယၤ တၢ်ဒုးအိၣ်ဃိန့ၣ် အဝဲသ့ၣ်ဟဲစံၣ်လီၤဝဲဒၣ်ဖဲကလံၤထံး, တၢ်ကတၢၢ်ဝဲဒၣ်ဖဲအဝဲ gate Rafah န့ၣ် အကတၢၢ်ဖဲန့ၣ်လီၤ. စံၣ်ဝဲလၢအဂၤတသ့ဘၣ်, gate အိၣ် အဝဲဒၣ် တီၢ်အိၣ်မ့ၢ်နီၤ, လၢ Rafah န့ၣ်တီၢ်အိၣ်, ဒီးလၢအဝဲဒၣ်လၢ အံၣ်စရ့လးတခီပၤန့ၣ် တီၢ်အိၣ်, ဒီးလၢအဝဲတပၤန့ၣ်မ့ၢ်ကွၢ်လီၤဒီး ပှၢ်လၢ Mediterranean Sea ဒုၣ်ဒါမ့ၢ်ဂ့ၤ, အဝဲဒုၣ်ဒါမ့ၢ်ဂ့ၤ, သဝီဖိမ့ၢ်ဂ့ၤ, အတၢ်အိၣ်ခူသူၣ်ဒီးတၢ်အိၣ်ကဒၢလီၢ်န့ၣ် အိၣ်က့ၤဒၣ်ဖဲ Rafah တတီၤန့ၣ်လီၤ, လၢအဂၤန့ၣ်တအိၣ်နီတတီၤလၢၤဘၣ်. အဃိန့ၣ် အံၣ်စရ့လးအိၣ်က့ၤထဲတစဲးဖိလီၤသးကမၤနၢၤတၢ်ဒုး, တၢ်လၢပှၤဒုးတၢ်လံလီၤန့ၣ် ပှၤအဲၣ်ဒိးလၢပှၤနၢၤလီၤ. ခီဖျိသးလၢ Hamas န့ၣ် အသ့ၣ်ညါလီၤသးလၢအတနၢၤတၢ်ဒုးလၢၤဘၣ်အဃိန့ၣ် ဃ့ဝဲဒၣ်လၢအံၣ်စရ့လးန့ၣ် ကပတုာ်တၢ်ဒုးန့ၣ် တမ့ၢ်ဝဲဒၣ် temporary ဘၣ်, တမ့ၢ်ဝဲဒၣ် ceasefire ဘၣ်, လီၢ်ကီဝဲဒၣ်လၢ ပတုာ်ကညီဆူဘၣ်န့ၣ် ထုးဟးထီၣ်နသုး မ့ၢ်ယၤ အဝဲန့ၣ်တမ့ၢ်ပှၤဒုးတၢ်ဘၣ်, အတမ့ၢ်ပှၤဒုးတၢ်ဘၣ်, ပှၤတဂၤလၢအမ့ၢ်သ့ၣ်ညါလီၤသးလၢအတနၢၤလၢၤဘၣ်န့ၣ် အဘၣ်လဲၤမ့ၢ်ယၤ, အကဘၣ်ထုးဝဲသး အကဘၣ်ဟ့ၣ်ဆူ, မ့ၢ်ယၤ, ဘၣ်ဆၣ်န့ၣ် အဝဲတမၤဝဲကဲန့ၣ်ဘၣ်, Hamas န့ၣ်တမၤဝဲကဲန့ၣ်ကွဲးဘၣ်, ဒီးလၢအလီၢ်ခံအီၤဒ်န့ၣ် ပကတဲတမံၤလၢ proxy နီၤ, proxy ဒ်သိးလၢ Iran န့ၣ်ဟီဒီး အဝဲဒၣ်ဟ့ၣ်သခူဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် Hamas န့ၣ်လၢ မ့ၢ်ဃ့ဝဲဒၣ်လၢ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ဒုးန့ၣ် တၢ်ခးန့ၣ် လီၤစိၤလီၤထီထုးထီၣ်ဝဲသုးမ့ၢ်ဧါ, အဃိဒီးမၤဝဲဒၣ်ဒ်န့ၣ် ဒ်သိးလၢကပံာ်တံၢ်ဝဲဒၣ်အံၣ်စရ့လးအကျဲ လၢလီၢ်ခံဒီးအံၣ်စရ့လးန့ၣ် ဝဲနုာ်လီၤခွံခွါသးလၢ Gaza တသ့လၢၤဘၣ်, ဘၣ်ဆၣ်သနာ်က့ မ့ၢ်က့ၤကွၢ်လၢအံၣ်စရ့လးအတၢ်တိာ်အီၤန့ၣ် တမ့ၢ်ကဲန့ၣ်ဘၣ်နီၤ, အံၣ်စရ့လးန့ၣ်ကဒုးဝဲဒၣ် Gaza တဘ့ၣ်န့ၣ် ဘျဲးမ့ၢ်ဝဲန့ၣ် က control ဝဲဒၣ်န့ၣ် လီၤတံၢ်လံနီၤ, မ့ၢ်ကတ control ဝဲဒၣ်ဒီတဘ့ၣ်ဘၣ်နာ်က့န့ၣ် က control ဝဲဒၣ်တနီၤဒီး ကပာ်န့ၢ်ဝဲဒၣ် Palestine သ့ၣ်တဖၣ်န့ၣ် အဟီၣ်ကဝီၤပူၤက့ၤပူၤက့ၤ ကခွဲးန့ၢ်ဝဲဒၣ် zone A zone B ဒ်သိးလၢ West Bank အသိးန့ၣ်လီၤမ့ၢ်နီၤ, အဝဲန့ၣ်တၢ်မၤအသးတခါ ဒီးခဲခဲအံၤန့ၣ်ဒီးနုာ်လီၤလံ အဖီခိၣ်န့ၣ်ဒီး IDF နီၤ ဖှံလီၤဝဲဒၣ်လံာ်က့ဆူ Rafah န့ၣ် ခီပညီတဲဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် သုဟးထီၣ်ဘၣ်လံနီၤ, သုမ့ၢ်ပျံၤတၢ်ဒီး သုမ့ၢ်တအဲၣ်ဒိးဘၣ်ဒိဘၣ်ထံးဘၣ်န့ၣ်နီၤ, ဘၣ်မနုၤအဃိလဲၣ် တၢ်ဒုးလၢဟီၣ်ခိၣ်ခီၣ်ကျဲန့ၣ် ကစးထီၣ်ဝဲဒၣ်လၢ Rafah တယံာ်တမီၢ်လၢၤဘၣ်အံၤန့ၣ်လီၤ. အိၣ်ကတီၤသးဝးဝးလံ နုာ်လီၤလံနီၤ, ဒီးဖဲမဟါကအုန့ၣ် မ့တမ့ၢ်လၢ Hamas န့ၣ် လဲၤခးကွၢ်စးဝဲဒၣ် အံၣ်စရ့လးအသုးသံဝဲဒၣ်သၢဂၤန့ၣ် ဘၣ်သ့ၣ်သ့ၣ်လၢ ceasefire န့ၣ် ကကဲထီၣ်သးဂ့ၤဘၣ်ဘၣ်လီၤ. ခီဖျိသးလၢအဝဲဒၣ် ပှၤတဲသကိးဝဲဒၣ် ceasefire ဖဲမုၢ်န့ၣ် အဝဲလဲၤခးကွၢ်စးဒီးတၢ်ဖဲ လဲၤခးသံကဒီးဝဲဒၣ်အံၣ်စရ့လးသုးသၢဂၤအဃိန့ၣ် အံၣ်စရ့လးန့ၣ် တၢ်သးမံဝဲဒီးလီၤဆီလၢၤဘၣ် ဝဲနုာ်လီၤန့ၣ်လီၤ. ခဲပှၤနီတဂၤလၢၤဘၣ်, တစ့ၢ်ဝဲစ့ၢ်ပှၤနီတဂၤလၢၤဘၣ်, ဒ်သိးပတဲန့ၣ် မ့ၢ် UNGA မ့ၢ် UN America မနုၤမတၤသ့ၣ်တဖၣ်န့ၣ်ဒီး ဘၣ်ယိၣ်ဝဲဒၣ်ဒိၣ်မးလၢလီၤတံၢ်လံ. အံၣ်စရ့လးမ့ၢ်ဝဲဒီးလီၤခးဝဲဒၣ် Rafah လၢခီၣ်ကျဲ ဒီးခီၣ်ကျဲန့ၣ် ကခးလီၤဝဲဒၣ်အဖီခိၣ်န့ၣ်ဒီး ကသူဝဲဒၣ်တၢ်စုတၢ်ကဝဲၤ AI ဒီး auto သ့ၣ်တဖၣ်န့ၣ်အဃိန့ၣ်ဒီး အဝဲ ကဘၣ်သံဝဲဒၣ်ထံဖိကီၢ်ဖိန့ၣ်ဖးအါ, ဒီးဒ်သိးပတဲန့ၣ် ထံဖိကီၢ်ဖိ Palestine ဖိအိၣ်ဝဲဒၣ်လၢ Gaza မ့ၢ်ဂ့ၤ Hamas member မ့ၢ်ဂ့ၤနီၤ, အဝဲသ့ၣ်တနီၤနီၤန့ၣ်သံဝဲဒၣ်လၢ ကျိချံပှာ်သး, တနီၤနီၤန့ၣ်သံဝဲဒၣ်လၢတၢ်သၣ်ဝံၤလီၤဒိ, ကိးမုၢ်နံၤန့ၣ် တၢ်အိၣ်သးန့ၣ် နးထီၣ်နးထီၣ်ဝဲဒၣ်လၢတၢ်ဃုလၢအတီၢ်ပူၤအံၤန့ၣ်လီၤ. အဃိသတးန့ၣ်ဒီး အဝဲခဲခဲဒီးကျဲအီၤဒီးက့ၤပံာ်တံၢ်ဒီးအသးခံဘိဒီးလံ, အဝဲန့ၣ်တညီလၢၤဘၣ်. အဃိန့ၣ် နမၤတန့ၢ်ဘၣ်ဒီး အံၣ်စရ့လးန့ၣ် နလဲၤဂဲၤတန့ၢ်ဘၣ် နလဲၤဂဲၤနထံၣ်ဘၣ်လီၤ. ဒ်သိးတၢ်ဒ်လီၤ. အဃိဒီးအဝဲပံၤတံၢ်ဝဲကျဲလၢာ်ကၠီ အဃိန့ၣ် နၢ်တပၢၢ်ဘၣ်နီၤ. အဝဲန့ၣ် တၢ်သၣ်ဝံၤလီၤဒိန့ၣ် ကကွၢ်ဆၢၣ်မဲာ်သးအါထီၣ်နီၤလီၤဒံးနီၤ. တၢ်အီၣ်ဒုးတလိၣ်တဲပံၤတံၢ်လၢအလါဘၣ်နီၤ. ပံၤတံၢ်လီၤတသီခံသီလီၤန့ၣ် အဝဲန့ၣ် ဖးနးလံနီၤ. ပှၤလၢအဂ့ၢ်တီဆၢတဂ့ၤဘၣ်န့ၣ် အကသံဝဲဒၣ်ဖဲန့ၣ်လီၤ တအီၣ်ဘၣ်အီဘၣ်န့ၣ် ဘၣ်မနုၤလဲၣ် ကိးမုၢ်နံၤဒီးကိးမုၢ်နံၤဒဲးန့ၣ် တမ့ၢ်လၢအဝဲသ့ၣ်န့ၣ် အိၣ်တၢ်ဆိးတၢ်ဘၣ်လီၢ်ဘၣ်စးဒ်သိးလၢ normal အသိးဘၣ်မ့ၢ်ယါ ကအီၣ်ဘၣ်ထံလၢတကဆှီဘၣ် ကအီၣ်ဘၣ်တၢ်အီၣ်လၢတကဆှီဘၣ် အိၣ်ဘၣ်မံဘၣ်လၢတကဆှီဘၣ်မ့ၢ်ယါ ဒီးပှၤဒီဒူၣ်ပှၤဒီထၢကိၢ်ကိၢ်လိာ်သးဝဲဒၣ်ဖဲ Rafah န့ၣ် ဘၣ်ဆၣ်သနာ်က့ဒီး တၢ်ဖှံလီၤဝဲဒၣ်လံာ်ဖီခိၣ်န့ၣ် တဲဝဲဒၣ် ပှၤထံဖိကီၢ်ဖိ Palestine ထံဖိကီၢ်ဖိအဂၤခံကလီၢ်ဃၣ်ဃၣ်န့ၣ် ဟးထီၣ်ကွံာ်ဝဲဒၣ်ဆူ Rafah ဒီးလဲၤဝဲဒၣ်ဆူတၢ်လီၢ်လၢ ပှၤကတီၤဃာ်န့ၢ်အီၤလၢ အဝဲ Khan Younis နီၤ ပှၤကတီၤဃာ်န့ၢ်လၢ Khan Younis တၢ်လီၢ်လၢဒ်သိးအံၤတဲမဟါကအု အံၣ်စရ့လးကတီၤဃာ်ဝဲဒၣ်တၢ်လီၢ်ခံတီၤလၢအမ့ၢ်ဝဲဒၣ် အံၣ်စရ့လးကတီၤဃာ်ဝဲဒၣ်တၢ်လီၢ်ခံတီၤလၢအမ့ၢ်ဝဲဒၣ် camp မ့ၢ်နီၤ အဃိန့ၣ်ဒီး အဝဲဒၣ်တၢ်အီၣ်တၢ်အိၣ်ပာ် တၢ်ဆါဟံၣ် temporary ယာယီအိၣ်ပာ် ဖီခိၣ်န့ၣ်ဟးထီၣ်ဝဲဒၣ်ခံကလီၢ်လံန့ၣ်လီၤ. ဒီး ဒ်သိးပတဲန့ၣ်နီၤ လၢအပူၤကွံာ်န့ၣ် ပှၤထံဖိကီၢ်ဖိခံကလီၢ်ဘျဲၣ်န့ၣ် အိၣ်ပာ်ဝဲဒၣ်ဖဲ Rafah တချုးတၢ်ဒုးစးထီၣ်ဘၣ်န့ၣ် ခီဖျိလၢတၢ်ဒုးစးထီၣ်ဝဲဒၣ်ဆူ Gaza ပူၤဒီး စံၣ်စံၣ်စံၣ်ဃီၤဝဲဒၣ် Rafah န့ၣ် အိၣ်ဝဲဒၣ်တကကွဲၢ်ဘျဲၣ်မ့ၢ်နီၤ တကကွဲၢ်ဘျဲၣ်န့ၣ် ဟးထီၣ်ဒၣ်ထဲခံကလီၢ်န့ၣ်လီၤ အိၣ်တ့ၢ်ဒံးလၢအအါဒံး အဃိန့ၣ် အံၣ်စရ့လးမ့ၢ်ဝဲန့ၣ်လီၤခးတၢ်ပှဲၤန့ၣ် ပကနၢ်ဟူဘၣ်ကဒီး မ့ၢ်အကသံဒီးပှဲၤဂၤ အကဆါဒီးပှဲၤဂၤဒီးလံန့ၣ်လီၤ. အဃိသတးန့ၣ်ဒီး ပှၤလၢအပျံၤတၢ်တရၢန့ၣ် စးထီၣ်စံၣ်ဝဲဒၣ်လံ ဟးထီၣ်ဝဲဒၣ်လံ လဲၤထီၣ်ဝဲဒၣ်ဆူတၢ်လီၢ်လၢပှၤကတဲာ်ကတီၤန့ၢ်အီၤန့ၣ် တနီၤနီၤဒ်ဒီးတသ့ၣ်ညါဘၣ်နီၤ မ့ၢ်အစံၣ်တမုာ်ဘၣ်အကသံဧါ ပတကျၢၤဘၣ်မ့ၢ်နီၤ အဝဲန့ၣ်န့ၣ် တၢ်မၤအသးလၢခဲက့ၤဝဲ တၢ်ဒုးတၢ်ဂ့ၢ်ပိာ်ထွဲလၢ Gaza အပူၤလၢအမ့ၢ်ဝဲဒၣ် အံၣ်စရ့လးဒီး Hamas အတၢ်ဒုးန့ၣ်လီၤ. အဃိန့ၣ် အဝဲတဂၤတူၢ်လိာ်လံ အဝဲဒၣ်တတူၢ်လိာ် အဝဲဒၣ်တူၢ်လိာ် ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ဝဲဒၣ်န့ၣ် ဖျါရှဲရှဲလီၤလၢအဝဲဒၣ် Hamas န့ၣ် အတနၢၤတၢ်ဘၣ်. အံၣ်စရ့လးန့ၣ် ဒ်သိးပတဲန့ၣ် မ့တမ့ၢ်လၢတၢ်တြီဃာ်အီၤ တၢ်ဆီၣ်သနံးအီၤ ဒီးအဝဲဒၣ်မ့တမ့ၢ်ဝဲဒၣ်လၢတၢ်ဖီၣ်တံၢ်ဝဲဒၣ် hostage သ့ၣ်တဖၣ်န့ၣ် ဖီခိၣ်န့ၣ် အံၣ်စရ့လးန့ၣ် အမၤတၢ်ဒုးဝံၤဃဲးဃဲးလံနီၤ. အဝဲ Hamas ဖိလီၤန့ၣ် အခးဝဲတၢ်တဘျဲခးဘၣ်အီၤဘၣ်. ဘၣ်ဆၣ်သနာ်က့ ခီဖျိသးလၢ တၢ်ဘၣ်ဆီၣ်သနံးအီၤလၢအကပၤကပၤ ဒီးအဝဲတၢ်နုာ်လီၤခးဝဲဒၣ် Rafah တဝီညါအံၤန့ၣ် ပှၤတဲဝဲဒၣ်လၢအသူဝဲဒၣ် ကသူဝဲဒၣ် AI ကသူဝဲဒၣ် auto weapons သ့ၣ်တဖၣ်န့ၣ် အဖီခိၣ်န့ၣ် ကဘၣ်သံဝဲဒၣ်ထံဖိကီၢ်ဖိအါန့ၣ်လီၤန့ၣ် အကဲဝဲဒၣ်မ့ၢ်ဝဲဒၣ်တၢ်လဲၤမၤသံဝဲဒၣ်ထံဖိကီၢ်ဖိလိၤလိၤန့ၣ်လီၤ. အဃိဒီး အဝဲနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဒၣ်အါမးအကပၤကပၤလၢ court နီၤ ဒီးလၢတၢ်ဆီၣ်သနံးဒီးမ့ၢ်ဂ့ၤ ဒီးလၢကဒုးဝဲဒၣ် Hamas န့ၣ် ဘျ့ဘျ့ရှံရှံ ပျီပျီဒီးဒုးဝဲတသ့ဘၣ် ခီဖျိသးလၢအဝဲဒၣ်ပှၤဖီၣ်တံၢ်ဃာ်ဝဲဒၣ် hostage အိၣ်လၢစုပူၤအဃိန့ၣ်ဒီး အတၢ်ယံာ်ထီၣ်ဝဲဒၣ်န့ၣ်လီၤ. မ့တမ့ၢ်လၢတၢ်သ့ၣ်တဖၣ်န့ၣ်ဘၣ်န့ၣ် အံၣ်စရ့လးမၤဝဲ ဒီးဒုးတၢ်ဝံၤဃဲးဃဲးလံန့ၣ်လီၤ. အဝဲန့ၣ်တၢ်ကစီၣ်တခါ ပာ်ဖျါန့ၢ်ပှၤအဝဲအံၤကါနီၤ ကါလၢအဝဲကလဲၤလီၤဝဲနုာ်လီၤဝဲဒၣ်ဆူ Gaza န့ၣ်ဒီး အဝဲအံၤရဲၣ်လီၤအသးဒီးအိၣ်ကတးထီဝဲဒၣ်လၢကျဲမုၢ်ခိၣ်တခိၣ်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 န့ၣ် နုာ်လီၤတသ့လၢၤဘၣ်နီၤ သမူသကိးတနံၤတနံၤန့ၣ် တၢ်ဝဲနုာ်လီၤမၤစၢၤဒၣ်န့ၣ် တစှၤဘၣ်နီၤ လၢဂ့ၤခံဂ့ၤန့ၣ် sorry လၢဂ့ၤခံဂ့ၤန့ၣ်မ့ၢ်နီၤ ဝဲနုာ်လီၤစှၤဘၣ်အဃိန့ၣ် သတူၢ်ကလာ် အံၣ်စရ့လးပံၤတံၢ်ဝဲဒၣ်ဂ့ၤခံဂ့ၤန့ၣ်လီၤအဃိန့ၣ် တၢ်မၤစၢၤကျဲသ့ၣ်တဖၣ်န့ၣ်ဒီး အိၣ်ကတးထီအသးန့ၣ်လီၤ. အဃိန့ၣ်န့ၣ် ပှၤလၢအဟူးဂဲၤဝဲဒၣ် NGO သ့ၣ်တဖၣ်ဒုဒီး ကဘၣ်စးထီၣ်တဲကဒီးတၢ်ဒီး ကဘၣ်ကျဲၤဒီးတၢ်ဒ်သိးကျဲသ့ၣ်တဖၣ်န့ၣ် ကဟူထီၣ်န့ၣ် ကဘၣ်ဒီးပှဲၤသီလဲၤသ့ၣ်ညါဘၣ်. ဘၣ်ဆၣ်သနာ်က့ အံၣ်စရ့လးန့ၣ် ပမ့ၢ်ကွၢ်လၢတၢ်ကစီၣ်ပာ်ဖျါဝဲဒၣ်လိၤလိၤန့ၣ် အဝဲန့ၣ် အခိၣ်သၣ်ဃံန့ၣ်လိၤလိၤလီၤလၢကလဲၤ အဝဲတစဲးဝဲသးတၢ်နီတမံၤဘၣ်. အခိၣ်သၣ်ဃံန့ၣ် ကလဲၤလိၤလၢ ကလဲၤမၤသံ ကလဲၤမၤ Hamas ကလဲၤမၤရှဲဝဲဒၣ် Hamas ဒူၣ်န့ၣ် မ့ၢ်ဝံၤဘျီန့ၣ်ဝံၤလီၤ. အန့ၣ်ဘျီန့ၣ် အိးထီၣ်ဂ့ၤမ့ၢ်မုာ် အိးထီၣ်အိးထီၣ်မ့ၢ်တမုာ်ဆိနီၤ. အန့ၣ်ဘျီန့ၣ် အဝဲဒၣ် ပျဲလီၤက့ၤဝဲဒၣ် hostage န့ၣ် မ့ၢ်မုာ်ပျဲပျဲမ့ၢ်တမုာ်ဆိလီၤ. အဝဲအတၢ်တိာ်န့ၣ်လိၤလိၤဝဲဒၣ်ဆူကလဲၤ ဒုၣ်ဒါလီၤအီၤန့ၣ် မ့ၢ်ဘၣ်တဲန့ၣ်မ့ၢ်နီၤ. အဃိသတးန့ၣ်ဒီး နၢ်တပၢၢ်ဘၣ်မ့ၢ်ယါ အဃိသတးန့ၣ်ဒီး ပှၤလၢအဘၣ်နာ်အီၤန့ၣ် တဲဝဲဒၣ် Palestine ထံဖိကီၢ်ဖိ ဒီးမ့ၢ်ကွၢ်က့ၤတကပၤဟီန့ၣ် ပှၤလၢအကဲဝဲဒၣ်တၢ်ကီတၢ်ခဲအမိၢ်ပှၢ်န့ၣ် အတမ့ၢ်အံၣ်စရ့လးဘၣ်နီၤ. အတမ့ၢ်အံၣ်စရ့လးဘၣ်. အံၣ်စရ့လးလဲၤတၢ်လိၤလိၤလၢ မၤဝဲဒၣ်အဒုၣ်ဒါတၢ်ကယီၤ ဘၣ်ဆၣ်သနာ်က့န့ၣ် ဖဲလၢပှၤတဲသကိးအိးထီၣ်ကျဲ အံၣ်စရ့လးအိးထီၣ်ကျဲတဘိ ပှၤဂဲၤဂဲၤထံကီၢ်ဂၤ ဂဲၤလိၤဂဲၤလိၤဝဲဒၣ်အံၣ်စရ့လးန့ၣ် လီၤကဆှၣ်တစဲးဖိတစဲးဖိ ဒီးအဝဲလၢ Hamas ဒီးအိၣ်ဒီးအဝဲဒၣ် ဖဲလၢနတၢ်တဲသကိးဖိမုၣ်လၢ ceasefire အဝဲလဲၤခးလီၤကဒီးဝဲဒၣ်အံၣ်စရ့လး ဒီးသုးကသံကဒီးဝဲဒၣ်သၢဂၤဖဲ Kerem Shalom Gate န့ၣ် အဃိန့ၣ် လီၤဆီလၢၤဘၣ် ဒ်သိးနလဲၤမၤဟူးတၢၢ်ဒ့လီၤ. အဃိန့ၣ် လီၤဆီလၢၤဘၣ် အံၣ်စရ့လးပံၤတံၢ်မ့ၢ်ဂ့ၤန့ၣ် ပှဲၤဆူလဲၤပ့ၤလဲၤကၠီ အဃိန့ၣ် မုၢ်လၢ်လၢတဂ့ၤနီၤ တၢ်အီၣ်တၢ်အီကျဲ ကါသ့ၣ်တဖၣ်န့ၣ် ကဝဲနုာ်လီၤအဂီၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဒိၣ်မးလီၤတဘျီညါအံၤနီၤ. အဃိန့ၣ်ဒီး ကဘၣ်ဒံးတပျၢ်ဒံး ဆိကမိၣ်သးမ့ၢ်အိးဟိထီၣ်သးဒီး ကအိးဟိထီၣ်သးလၢအံၣ်စရ့လးလဲၤဝဲနုာ်လီၤခးဝဲဒၣ် Rafah ဒီး မ့ၢ်မၤန့ၢ်ဝဲဒၣ် အဝဲဒၣ်မၤသံမၤ Hamas မၤဟးဂီၤဝဲဒၣ်ဒုၣ်ဒါမ့ၢ်န့ၢ်ခဲလၢာ်မးနီၤ အဝဲန့ၣ်ကက့ၤအိးထီၣ်ဝဲဒၣ်လၢထံဖိကီၢ်ဖိအဂီၢ်လီၤ. အဝဲန့ၣ် ယဲယဆိကမိၣ်ယကဲန့ၣ်မ့ၢ်နီၤ မ့ၢ်လၢခဲကဲကဝဲနုာ်လီၤအဖၢမုၢ်ဒီး ကမၤအဖၢမုၢ်ဆိကမိၣ်သးဒီး တညီဘၣ်နီၤ ပှၤလၢတၢ်အီၣ်တအိၣ်ဘၣ်ဂၤ ဘၣ်ကီၢ်ကစုဘၣ်ကဲလီၤမ့ၢ်နီၤ. အန့ၣ်တခါ ဘျီဒ်န့ၣ် ပကထံၣ်ဝဲဒၣ်ဖဲဖဲအံၤတခါနီၤ အဝဲအံၤနကထံၣ်ဝဲဒၣ် ပကလဲၤဆူတၢ်ကစီၣ်အဂၤတထံၣ်နီၤ ဘၣ်ဃးဝဲဒၣ်လၢ sorry Xi Jinping နီၤ လၢအမ့ၢ်ဝဲဒၣ်တရူးအကီၢ်ခိၣ်နီၤ Xi Jinping န့ၣ် လၢအနံၣ် 60 အတီၢ်ပူၤန့ၣ် အဝဲလဲၤဝဲဒၣ်ဆူကီၢ်ယူရိၤအဆိကတၢၢ်ခဲအံၤတဘျီလၢနံၣ် 60 တီၢ်ပူၤဝံၤလီၢ်ခံန့ၣ်လီၤ. ဒီးလဲၤဝဲဒၣ်ဒီးအမၢ လဲၤဝဲဒၣ်ဒီးအမၢနီၤ ကွၢ်ဒီးကဘီယူၤဘ့ၣ်န့ၣ် ဖးဒိၣ်ကံနီၤ ကီၢ်ခိၣ်အဲနီၤ စံၣ်လီၤဒီးပှၤတူၢ်လိာ်အီၤနီၤ အဝဲန့ၣ် ဖရၣ်စ့ၣ်ကီၢ်ခိၣ်တူၢ်လိာ်အီၤဒီး အဝဲန့ၣ် Macron နံၤဃိနံၤဃဲးနီၤ ပှၤဒါလီၤပၠးဒီး red carpet မ့ၢ်နီၤ အဝဲန့ၣ် တူၢ်လိာ်ထံဆၣ်နီၤ လၢစံၣ်လီၤတဘျီဃီန့ၣ်ဒီး ဖရၣ်စ့ၣ်ကီၢ်ခိၣ်န့ၣ် တူၢ်လိာ်ဝဲဒၣ် Xi Jinping န့ၣ်လၢ 你好 နီၤ 你好 ဒီးဆၢဂ့ၤဆၢဝါလိာ်သးလၢတရူးကျိာ်မ့ၢ်နီၤ ကမ့ၢ် hello ဘၣ်သု ကလီၤဝါတဲ hello ကီးဝဲဒၣ် မ့မ့ၢ်တရူးတဲ 你好 န့ၣ် တူၢ်လိာ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် တဲဝဲဒၣ်ဒ်အံၤနီၤ အဃိန့ၣ် ပှၤတနီၤသံကွၢ်ဝဲဒၣ်မ့ၢ် အဝဲ တရူးကီၢ်ခိၣ်ဒီး ဖရၣ်စ့ၣ်ကီၢ်ခိၣ်ထံၣ်လိာ်သးမ့ၢ်တဲကီးတၢ်မနုၤလဲၣ်နီၤ အတဲတၢ်လီၤတိၢ်လီၤဆီတအိၣ်ဘၣ် တမူတကိးသ့ၣ်နီၤ တဲတၢ်န့ၣ်အိၣ်ဒၣ်လၢဘၣ်ဃးလၢအဝဲသ့ၣ်အီၤဒုဒီး တၢ်ရ့လိာ်မုာ်လိာ်သး တၢ်ပီလိာ်သး တၢ်ရ့တံၤရ့သကိးန့ၣ် အိၣ်ဝဲဒၣ်နံၣ် 50 60 လံနီၤ ဖးယံာ်လံဘၣ်ဃးလၢ တၢ်ပနံာ်တၢ်ကၤမ့ၢ်နီၤ ဘၣ်ဃးလၢတၢ်ပနံာ်တၢ်ကၤတပၤန့ၣ် အဃိသတးဒီး မ့ၢ်ဝဲဒၣ်ခဲကဲအီၤဒီး ပှဲၤထီၣ်ဝဲဒၣ်နံၣ် 50 60 လၢတရူးဒီး ဖရၣ်စ့ၣ်တၢ်ရ့လိာ်သးပနံာ်တၢ်ကၤ ဖီခိၣ်န့ၣ်ဒီး Xi Jinping န့ၣ် လဲၤလီၤဝဲဒၣ်ဆူအနီၢ်ကစၢ်လၢတဝီညါအံၤ ဒီးအဝဲလဲၤဝဲဒၣ်ဆူယူရိၤန့ၣ် တလဲၤဝဲဒၣ်ကီၢ်ကိးဘ့ၣ်ဒဲးဘၣ် ဒီးတၢတၢန့ၣ် အဝဲလဲၤဝဲဒၣ်ဆူဖရၣ်စ့ၣ် ထံၣ်လိာ်သးဒီးဖရၣ်စ့ၣ်ကီၢ်ခိၣ် ဒီးထံၣ်လိာ်စ့ၢ်ကီးသးဒီးယူရိၤအခိၣ်နၢ်သ့ၣ်တဖၣ် တဲသကိးဝဲဒၣ်တၢ် ဒီးအဝဲအိၣ်ဒီးတၢ်တိာ်စ့ၢ်ကီးလၢကလဲၤဝဲဒၣ်ဆူ Serbia နီၤ တၢ်လၢ Serbia န့ၣ် အဝဲဒၣ်တရူးန့ၣ် အဝဲလဲၤ invest နီၤ လဲၤမၤစုဘှဲယဲ လဲၤဘျၢလီၤကျိၣ်လၢဘျၢလီၤစ့ဖဲန့ၣ် အအါကတၢၢ်လီၤ ဒီးကလဲၤစ့ၢ်ကီးဝဲဒၣ်ဖဲဖဲန့ၣ် ဒီးကလဲၤစ့ၢ်ကီးဝဲဒၣ်လၢ Hungary န့ၣ်လီၤ. ဒီးကလဲၤဝဲဒၣ်ဆူကီၢ်သၢဘ့ၣ်အံၤန့ၣ်လီၤ လဲၤကီၢ်ကိးဘ့ၣ်ဒဲးဘၣ်နီၤ ဒီးဖဲလၢအဝဲထံၣ်လိာ်သးဒီး ထံၣ်လိာ်သးဒီး ဖရၣ်စ့ၣ်အကီၢ်ခိၣ် Macron န့ၣ် နီၣ်ဂံၢ်တၢဒုဒီး အဝဲသ့ၣ်လဲၤဟီဒ်န့ၣ် အတၢ်ပညိၣ်ဟီန့ၣ် မ့ၢ်ဒၣ်လၢ တၢ်ပနံာ်တၢ်ကၤ တၢ်ကူၣ်လဲၤမၤကၤ ဘၣ်ဃးလၢတၢ်မၤဝဲဒၣ် agriculture တၢ်သူၣ်တၢ်ဖျးနီၤ သ့ၣ်တဖၣ်မ့ၢ်ဂ့ၤ ဒီးအလီၤဆီတခါန့ၣ်လၢ ခဲခဲအံၤန့ၣ် တရူးကီၢ်န့ၣ် အဝဲသ့ၣ်တ့ထီၣ်စ့ၢ်ကီးဝဲဒၣ် technology ကါလၢပကိးဝဲဒၣ် EV နီၤ ကါလၢပှၤဆးအဂံၢ်တရၢန့ၣ်မ့ၢ်နီၤ electronic ကါတရၢန့ၣ် ဒီးတရူးန့ၣ် အဝဲတ့ဝဲပှ့ၤဘၣ်န့ၣ်ဒ်လၢ Germany တ့ဝဲ ပှ့ၤဘၣ်န့ၣ်ဒ်လၢ America တ့ဝဲ ကီၢ်ဂၤတ့ဝဲဒံးမ့ၢ်နီၤ အဃိဒီးဒ်သိးလၢအဝဲသ့ၣ်န့ၣ် ကဟဲပာ်လီၤဆါဘၣ်စ့ၢ်ကီး EV car မ့ၢ်နီၤ အကါသ့ၣ်တဖၣ်န့ၣ် ဆူယူရိမ့ၢ်ဂ့ၤန့ၣ် ဟဲတဲသကိးတၢ်မ့ၢ်နီၤ အဃိန့ၣ် မ့ၢ်ဝဲဒၣ်ကျဲတခါဒီး မ့မ့ၢ် EV ကါဟီန့ၣ် ပတဲတ့ၢ်မးလၢတၢ်ပနံာ်တၢ်ကၤမုၢ်ကျိၤဝဲၤကွာ်လၢအသီ တမ့ၢ်ဒ်သိးလၢညါဘၣ် ဒီးကဟဲပာ်လီၤဆါဘၣ်စ့ၢ်ကီးအကါလၢ ယူရိကီၢ်လၢဖရၣ်စ့ၣ်မ့ၢ်ဂ့ၤန့ၣ်လီၤ. ဒီးဒ်သိးပတဲန့ၣ်ဒီး ကီၢ်ခံဘ့ၣ်သၢဘ့ၣ်လၢအဝဲကလဲၤအိၣ်သကိးဒီးအဝဲခဲကအုန့ၣ်မ့ၢ်နီၤ Xi Jinping န့ၣ် ဒီးမ့မ့ၢ်လၢအဝဲ မ့မ့ၢ်လၢ Macron ဒ်န့ၣ် တၢ်ဂ့ၢ်လၢအပာ်တ့ၢ်ဝဲဒၣ် ဖရၣ်စ့ၣ်အကီၢ်ခိၣ်န့ၣ် တၢ်ဂ့ၢ်လၢအပာ်တ့ၢ်ဝဲတသ့ဘၣ်တခါန့ၣ် မ့ၢ်ဝဲဒၣ် ဘၣ်မနုၤဃိလဲၣ် တရူးန့ၣ် အရ့လိာ်သးဒီး Russia အဃိန့ၣ် အဝဲ Macron နီၤ လၢမ့ၢ်ဝဲဒၣ် ဖရၣ်စ့ၣ်အကီၢ်ခိၣ်န့ၣ် တဲဝဲဒၣ်တရူးန့ၣ်လၢဝံသးစူၤမ့ၢ်နီၤ နဂုာ်ကျဲးစၢးဆီၣ်သနံးစၢၤ နတဲစၢၤစ့ၢ်ကီးဝဲဒၣ် တရူးန့ၣ်လၢ sorry အဝဲဒၣ် Russia န့ၣ် လၢဘၣ်ဃးလၢတၢ်ဒုးတၢ်ယၤလၢ Ukraine တဝီညါအံၤ ကဝံၤအဂီၢ် ကဆှၣ်လီၤအဂီၢ်န့ၣ် တက့ၢ်မ့ၢ်နီၤ ခီပညီဃ့ဝဲဒၣ်ဒ်သိးလၢဆီၣ်သနံးစၢၤဝဲဒၣ် Russia မ့ၢ်နီၤ ဘၣ်မနုၤဃိလဲၣ် တၢ် Russia ဒ်ပှၤတဲအီၤတန့ၢ်နီတဂၤစ့ၢ်ကီးဘၣ် ခဲကဲအဒ်သိးအံၣ်စရ့လးခဲကဲလီၤ. ဒီးပှၤလၢအရ့ဝဲဒၣ်ဘူးကတၢၢ်ခဲကဲဒီး ပထံၣ်ဝဲဒၣ်တရူးစ့ၢ်ကီး တၢ်ကစီၣ်ဒီးဟူထီၣ်သါလီၤစ့ၢ်ကီးလၢတရူးန့ၣ် မၤစၢၤစ့ၢ်ကီးဝဲဒၣ် တၢ်စုတၢ်ဝဲၤအကရံၣ်ကယၤသ့ၣ်တဖၣ်န့ၣ် ဆူ Russia မ့ၢ်ဧါ. အဃိန့ၣ် ဖရၣ်စ့ၣ်ကီၢ်ခိၣ်ဒီးဒၣ်ဂုာ်ကျဲးစၢး အဝဲဒၣ်မၤယံၤဒီးပတုာ်ဝဲဒၣ်တၢ်မၤစၢၤဆူ Russia သ့ၣ်တဖၣ်လၢတၢ်စုတၢ်ဝဲၤအက့အခီသ့ၣ်တဖၣ်လၢကလဲၤမၤတၢ်ဒုးဒီး Ukraine န့ၣ်လီၤ. တဲဝဲဒၣ်က့န့ၣ် မ့ၢ်ပှၤကနၣ်ကနၣ်တသ့ၣ်ညါဘၣ် အိၣ်လၢတၢ်တဲဒံးဘၣ်တဲလီၤမ့ၢ်ဧါ. အဃိသတးဒီး မ့ၢ်ကွၢ်တကပၤဒီး အဝဲခိၣ်နၢ်ခံဂၤ မ့ၢ်တဲတၢ်ဒီးနံၤဒ်အံၤဒီး တူၢ်လိာ်ခီၣ်ဆၢလိာ်သးနီၤ လၢဟးကွၢ်စၢၤဝဲဒၣ်ကစၢၢ်ကလိ အလဲၤကွၢ်စၢၤဝဲဒၣ် တၢ်လီၢ်လၢဟးကွၢ်ကီဝဲဒၣ်အလီၢ်သ့ၣ်တဖၣ်ဒီး အိၣ်က့ဘျီ အဝဲသ့ၣ်အီၣ်တကိးဝဲဒၣ်ဟးတၢ်အီၣ်ဂီၤတၢ်အီၣ် မ့ၢ်နီၤ တၢ်မၤမုၢ်ကျဲၤထံကီၢ်ခိၣ်နၢ်ဟဲတုၤယဲန့ၣ်ဒီး တၢ်နံၣ် 40 50 60 မးဟဲတုၤကဲကဲတဘျီလီၤမ့ၢ်ဧါ. အဃိဒီး တူၢ်လိာ်ခီၣ်ဆၢဝဲဒၣ်ကကနးနးန့ၣ်လီၤ. အဝဲန့ၣ်တခါ ဒီးအဝဲဒ်သိးပတဲန့ၣ် ကလဲၤစ့ၢ်ကီးဝဲဒၣ်ဒီးကီၢ်အသီခံဘ့ၣ်လၢအမ့ၢ်ဝဲဒၣ် Serbia ဒီး Hungary န့ၣ်လီၤ. ဒီးအဝဲကလဲၤတဲဝဲဒၣ် တၢ်ကူၣ်လဲၤမၤကၤလီၤနီၤ တရူးန့ၣ် ပမ့ၢ်တဲန့ၣ် တၢ်လၢအဂၤတအိၣ်ဘၣ် အအိၣ်ဝဲဒၣ်စံးဘှါယံာ်လီၤ. အဃိဒီးထံကီၢ်လၢအမၤညီနုၢ်တၢ်သ့ၣ်တဖၣ်န့ၣ်ဒီး အါန့ၢ်န့ၣ်န့ၣ် တရူးဒီးဖရၣ်စ့ၣ်ခဲခဲအံၤန့ၣ် အဝဲ အသီနံၣ် 60 ကဒီးန့ၣ် အဝဲသ့ၣ်စဲဝဲဒၣ် contract လၢကမၤသကိးဒီးတၢ်လၢတၢ်ပနံာ်တၢ်ကၤဒီး ကအိၣ်ဒီဒူၣ်လီၤနီၤ မူတကိး အဝဲဒၣ်ဘၣ်ဃးလၢ technology အမ့ၢ်ဘၣ်ဃးလၢ အဝဲ တၢ်သူၣ်တၢ်ဖျးမနုၤမတၤမ့ၢ်နီၤ ဒ်သိးလၢအဝဲသ့ၣ်မၤတ့ၢ်ညီနုၢ်ဝဲအသိး သ့ၣ်တဖၣ်န့ၣ်ဒီး စဲဝဲဒၣ် contract လၢအဝဲသ့ၣ်ကရ့လိာ်ဒီးသး ပီးလီၤဒီးသးအသီ 50 60 အနံၣ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်န့ၣ်လီၤနီၤ. အဝဲအံၤတၢ်မၤအသးလၢ အဝဲ ခံခါလၢတၢ်ဂ့ၢ်ပိာ်ထွဲလၢအမ့ၢ်ဝဲဒၣ်ဖရၣ်စ့ၣ်ကီၢ်ခိၣ်ဒီး တရူးကီၢ်ခိၣ်ထံၣ်လိာ်သးအဂ့ၢ်န့ၣ် တၢ်လီၤတိၢ်လီၤဆီတအိၣ်ဘၣ်အိၣ်ဒၣ်န့ၣ်လီၤ. ဒီးခံမံၤတမံၤဒီး အံၣ်စရ့လးတၢ်ဒုးတၢ်ယၤပိာ်ထွဲန့ၣ်လီၤ. ဒီးတယံာ်လၢၤဘၣ်ဒီးပကနၢ်ဟူဘၣ် ဒီးတယံာ်ဘၣ်သ့ၣ်ဧါနီၤ ခီဖျိလၢခဲခဲဒီးကတီၤသးလံလၢအဝဲကနုာ်လီၤဝဲဒၣ် Rafah န့ၣ် ကခးဒီး Rafah န့ၣ် ဘျီဒီး မ့ၢ်အဘူးကတၢၢ်လံ မ့မ့ၢ်တဲန့ၣ် ဒ်သိးယတဲန့ၣ်မ့ၢ်နီၤ မ့မ့ၢ် Zenland န့ၣ် ဘူးထီၣ်လၢကတၢၢ်လံမ့ၢ်နီၤ ပကထံၣ်ဘၣ်ဝဲဒၣ်လီၤနီၤ လူၤစိစၢလဲၤမၤသးဒ်လဲၣ်န့ၣ်လီၤ. အဝဲအံၤ တဟါညါအံၤ ပတဲလီၤသးတၢ်ကစီၣ်ဖုၣ်ကိာ် ဘၣ်ဃးတၢ်ကစီၣ်ခံထံၣ်န့ၣ်လီၤ. ပစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢ ဟ့ၣ်လီၤအသးကနၣ်ဝဲဒၣ်တၢ်ကစီၣ်တဘိအံၤနီၤ ဒီးပှၤလၢအမ့ၢ်တ subscribe ဘၣ်န့ၣ် ယဃ့ဝံသးစူၤလၢဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဒီးတူၢ်လိာ်ဝဲဒၣ်ဒၢလၢဖိသူသူတတိၢ်န့ၣ်လီၤ. ဒ်သိးတၢ်ကစီၣ်မ့ၢ်ဟဲပ့ၢ်လီၤန့ၣ် သုတလဲၤပူၤသုတဂ့ၤန့ၣ်လီၤ. ဘၣ်မနုၤဃိလၢပှၤတနီၤနီၤဟဲသံကွၢ်ယၤလၢ တထံၣ်န့ၢ်တၢ်ကစီၣ်ဘၣ် ဒီးယတဲတၢ်ကစီၣ်ကိးမုၢ်နံၤလီၤ တထံၣ်ဘၣ်ဒီးယတသ့ၣ်ညါဘၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါ ခီပညီတၢ်လၢယတဲသ့န့ၣ်ဒီး ဘၣ် subscribe မ့ၢ်တူၢ်လိာ်ဒၢလၢသူဖိန့ၣ်ဒီး အဝဲတလဲၤပူၤနၤနီတဘျီဘၣ် တဘျီလၢ်လၢ်လၢယပာ်လီၤဝဲဒၣ်တၢ်ကစီၣ်န့ၣ်လီၤ. ဒီးယတဲတၢ်ကစီၣ်တဘိမ့ၢ်ဝံၤန့ၣ် သမူသကိးသ့ၣ် ဆူမဲာ်ညါ3 နၣ်ရံၣ် 3 နၣ်ရံၣ်ဘျဲၣ်န့ၣ် ယကဟဲတဲန့ၢ်လီၤဝဲဒၣ်ဘၣ်ဃးလၢ Ukraine ဒီး Russia တၢ်ကစီၣ်တၢ်ပိာ်ထွဲန့ၣ် ကိၢ်သီထီၣ်နၤမး ဒီးပဝဲကတုၤဝဲဒၣ်ဆူ ဟီၣ်ခိၣ်တၢ်ဒုးသၢဘျီဘျီသ့န့ၣ်လီၤ. ဘၣ်မနုၤလၢ Ukraine အလီၢ်ခံလၢအမ့ၢ်ဝဲဒၣ်အမဲရကၤဒီး Italy န့ၣ် ခဲခဲန့ၣ် ဟဲဝဲဒၣ်သဟီၣ်ဆူၣ်မးန့ၣ်လီၤ. အဃိန့ၣ် မ့ၢ်တမံတဘၣ်တကွၢ်သ့ မ့ၢ်မံကျါတကွၢ်က့ၤလၢမုၢ်ဆ့ၣ်ထီၣ်ဘၣ်သ့န့ၣ်လီၤ. တၢ်ဘျုး